နီၤ, တဟါညါအံၤန့ၣ်န့ၣ်နီၤ ပထံၣ်လိာ်ဝဲပသးဒီးပဒ့ခွါသုးခိၣ်ဟဲရ့ၣ် ဒီးပဒ့ခွါသုးခိၣ်အဲၣ်စ့ဝါနီၤ, ဒီးပအိၣ်ဒီးပှၤသူၣ်ဂ့ၤသးဝါတဂၤခံဂၤ, ဒီးပှၤတၢတဒူၣ်အံၤန့ၣ်န့ၣ်နီၤ မ့ၢ်ဝဲဒၣ်မုၢ်ဂၤဒိၣ်လၢ Sweden နီၤ, လၢမဟါကတိၤမၢဝဲဒၣ်ပဒ့ခွါသုးခိၣ်အဲၣ်စ့ဝါကွဲး န့ၢ်ပှၤတၢ်စံးဘျုးဝံၤလံ, ဒီးဆ့ၣ်နီၤဂၤန့ၣ်တဖိဘၣ်, တဲဒၣ်မၤစၢၤဝဲဒၣ် ပုၢ်ဖိအတၢ်လိၤနီၤ, အဃိန့ၣ် ကဟ့ၣ်လီၤက့ၤဝဲဒၣ်လၢပဒ့ခွါအဲၣ်စ့ဝါ, ဒီးမ့မ့ၢ်လၢက့အံၤတခါန့ၣ်န့ၣ် အိၣ်ဝဲဒၣ် 296,510 နီၤ, ဒီးပှၤလၢအမၤစၢၤတၢ်အီၤန့ၣ်န့ၣ် မ့ၢ်ဝဲဒၣ်ပှၤတၢတဂၤန့ၣ် ထူစီဒီးဃံလၤနီၤ, မၤစၢၤ dollar 3 ပီၤ, ဘီန့ၣ်ဘဲနီၤ, မၤစၢၤ 1 ပီၤ Grace, မၤစၢၤ 50 ဘဲနီၤ, မၤစၢၤ 1 ပီၤ ခီထူနီၤ, မၤစၢၤ 1 ပီၤ စီၤကၤလ့နီၤ, မၤစၢၤ 1 ပီၤ လီၤဖီလာ် မၤစၢၤ 50, စၤစၤန့ၣ် မၤစၢၤ 50, ခီယုၢ်ပှၢ် ပိာ်အ့သ့နီၤ 50, စူၣ်စံၣ်နီၤ မၤစၢၤဝဲဒၣ် 60, မၤထူနီၤ မၤစၢၤ 50, ဒီးပှၤလၢအမၤစၢၤတၢ်သ့ၣ်တဖၣ်န့ၣ်န့ၣ်နီၤ အိၣ်ဝဲဒၣ်တၢ်လီၢ်လၢ North Carolina နီၤ States နီၤ, ဒီး City of Raleigh နီၤ, ဒီးဆှၢဝဲဒၣ်က့လၢယအိၣ်န့ၣ်န့ၣ်နီၤ, စ့ ဆှၢဝဲဒၣ်န့ၣ် မုၢ်နံၤမုၢ်သီန့ၣ် 7 သီ အသီ 22 လါ 2022 နီၤ, ဒီးဆှၢဝဲဒၣ်လၢယစုပူၤ ဒီးတဂီၤညါန့ၣ်န့ၣ်နီၤ, ပဟဲကွံာ်ဒီးကတီၤတၢ်ဂ့ၢ်ကီၢ်သူလ့ၤ အနဲၣ်ရွဲၣ်, ဒီးယနီၢ်ကစၢ်ဒၣ်ယဲဒ်ယမ့ၢ်ဝဲဒၣ်ကတီၤတၢ်ဂ့ၢ်ကီၢ်သူလ့ၤ ပှၤပၢၢ်စ့တဂၤအသိးနီၤ, ပဟဲဝဲဒၣ်ဒီးကတီၤတၢ်ဂ့ၢ်ကီၢ်သူလ့ၤ, ဒီးက့သ့ၣ်တဖၣ်န့ၣ် ပဟဲခီဖျိဝဲဒၣ်လၢ ကတီၤတၢ်ဂ့ၢ်ကီၢ်သူလ့ၤ အတၢ်ကရၢကရိဝံၤဘၣ်ဒ်န့ၣ် ပဟဲဟ့ၣ်ကဒါက့ၤဝဲဒၣ်လၢပှၤဘၣ်မူဘၣ်ဒါ ပခိၣ်ပနၢ်သ့ၣ်တဖၣ်အအိၣ်လီၤ. အဃိန့ၣ်ဒီးပထံၣ်ဘၣ်ဝဲဒၣ်ပသုးခိၣ် အဲၣ်စ့ဝါဒီးပသုးခိၣ်ဟဲရ့ၣ်, ဒီးပ ကဘဲၣ်န့ၢ်အီၤက့တခါန့ၣ် တဲဒၣ်လၢပှၤဆူးပှၤဆါလၢအဖိလံၤဘၣ်ဒိလၢ မၤကလဲၤဖးဝဲဒၣ် စခါနီၤ လၢအိၣ်က့ၤဖးစခါန့ၣ်, ဒီးပကဟ့ၣ်လီၤဝဲဒၣ် တဂၤန့ၣ်ဖးဖီလီၤနီၤ တဂၤတဝာ်နီၤ, တဂၤတဝာ် လၢက မၤစၢၤက့ၤဝဲဒၣ်ဖိလံၤလၢဘၣ်ဒိဘၣ်ထံးနီၤ, အဃိန့ၣ်န့ၣ်နီၤ ပသုးခိၣ်ခံဂၤ ကကတိၤစံးဘျုးက့ၤတၢ်လၢခၢၣ်စးတဂၤဂၤနီၤ. မ့ၢ်တၢ်ဘျုး, ဆီလီၤတၢ်စံးဘျုးဘၣ်ယွၤ, ဖဲန့ၣ် တဲဒၣ်ပှၤဂၤ နကွၢ်က့ၤလၢဖိလၢအိၣ်ထံဂၤကီၢ်ဂၤ ကီၢ်ခံဘ့ၣ်တဘ့ၣ်သၢဘ့ၣ်တဘ့ၣ်မ့ၢ်ဂ့ၤ, ပစံးဘျုးစံးဖှိၣ်ဘၣ်ကိးဂၤဒဲးလီၤ. မုၢ်ဂၤဖးတံၢ်လၢဆီၣ်ထွဲမၤစၢၤဝဲ ဟံးဟ့ၣ်ဘါဝဲဒၣ်န့ၣ် စံးဘျုးဘၣ်ဒိၣ်မး ဒ်သိးလၢ ခီဖျိလၢနၢ်ပၢၢ်က့ၤဒၣ်လၢဆီၣ်ထွဲမၤစၢၤပကီၢ်သူလ့ၤ အဝဲ အဲၣ်ဘၣ်ကွံဘၣ်ဂ့ၤဝဲလၢဟံးဂံၢ်ဘါဝဲဆီၣ်ထွဲမၤစၢၤအဃိသတးန့ၣ် တၢ်ဘျုးဖးဒိၣ်လီၤ. ကတီၤဂ့ၤကီၢ်သူလ့ၤန့ၣ် ပကတိၤတၢ်တကဲးဖိ လၢတဲအတဲအဂီၢ်လီၤဘၣ် စံးဘျုးဘၣ်ပှၤလၢအမၤစၢၤတၢ်ဒီးအသူၣ်လဲၤသးလဲၤလၢ ပပှၤကလုာ်အဂီၢ် ပဒိၣ်ပှၤပဒိၣ်ပှၤပပူၤယဲၢ်ညါဘီလီၤ. ပတၢ်ထံကီၢ်ပှၤကလုာ် လိၣ်ဝဲတပှၢ်တၢၢ်လီၤ. အဃိလၢနၤလၢနလီၤယၤလၢလီၤ ပကဆီၣ်ထွဲဟ့ၣ်လံဘၣ်တခီ, ဖဲတၢ်လၢအလိၣ်ဘၣ်အဒိၣ်ကတၢၢ်တၢ်သိၣ်လ့ၤတခိၣ်, သိၣ်လ့ၤတခိၣ်န့ၣ် တဲသၢကလီၤဘျဲၣ် ပာ်လၢသၢကလီၤဘျဲၣ်လွံၢ်ကလီၤန့ၣ်န့ၣ် အဝဲသ့ၣ်န့ၣ် ကလူၤဆှၢပှၤသုးဖိဒီး ကဟံးဝဲဒၣ်ပှၤပတလဲၤပှၤဆူးပှၤဆါ တၢ်စ့ၢ်ကီးကဆှၢကလဲၤလၢသုးဆီၣ်ထွဲမၤစၢၤတခိၣ်အါထီၣ် ဒီးကျိၣ်စ့ဒ်ကျိၣ်စ့လၢသရၣ်ဖိလၢအအိၣ်သ့လီၤ. အဝဲန့ၣ်အမ့ၢ်ကီၢ်ကစ့ၢ်အဃိန့ၣ် သုးဆီၣ်ထွဲသ့လီၤ. တဘျီဃီစံးဘျုးဘၣ်ပသကိးလၢအကဒီးပှၤထီၣ်တဒု ဒီးပအိးဒီးပှၤသုးဖိ ပအိးဒီးသုးဖိသကိးဖိ တဘျုးဒိၣ်မးဒီးပှၤဆှၢဖီန့ၣ် ဂ့ၤဂ့ၤတဲလဲၣ် အဝဲလၢ USA နီၤ တဘျုးဒိၣ်မးနီၤ တဘျုးဒိၣ်မးလၢ